မးသဲအဆၢဒိၣ် 10 ဒီးကိးန့ၢ်အပျဲၢ်အဘီၣ် 12 ဂၤဆူအအိၣ်, ဒီးဟ့ၣ်လီၤအီၤလၢတၢ်စိတၢ်ကမီၤလၢသးအၢတဖၣ်အဖီခိၣ်, ဒ်သိးအကဟီထီၣ်ကွံာ်အီၤ, ဒီးမၤဘျါက့ၤကယဲၢ်တၢ်ဆူးတၢ်ဆါ, ဒီးတၢ်အက့အကွဲၢ်ခဲလၢာ်လီၤ. ဒီးပှၤတၢ်မၢဖိ 12 ဂၤန့ၣ် အမံၤမ့ၢ်အအံၤ, အခီၣ်ထံးမ့ၢ်စီၤၡံမိၣ်, ကိးဝဲလၢစီၤပ့းတရူး, ဒီးအဒီပုၢ်ဝဲၢ်စီၤအၤဒြ့, စီၤစ့းဘ့းဒဲးအဖိခွါစီၤယၤကိာ်, ဒီးအဒီပုၢ်ဝဲၢ်စီၤယိၤဟၣ်, စီၤဖံလံးပူး, ဒီးစီၤဘၤသလီမဲ, စီၤသိၤမါ, ဒီးပှၤဃ့သွဲစီၤမးသဲ, စီၤအၤလဖဲအဖိခွါစီၤယၤကိာ်, ဒီးစီၤလ့းဘဲ, ကိးဝဲအမံၤသီလၢစီၤသးဒဲ, ပှၤကနၣ်အဖိစီၤၡံမိၣ်, ဒီးစီၤယူဒၤအံၣ်စကၤရံၤအိၣ်, လၢအဟ့ၣ်လီၤကွံာ်စ့ၢ်ကီးအီၤလီၤ. တၢ်လၢပှၤ 12 ဂၤန့ၣ် ယ့ၣ်ၡူးမၢအလဲၤတၢ်, ဒီးမၤလိာ်အီၤ, ဒီးစံးဝဲဒၣ်, လဲၤပိာ်ကျဲဆူပှၤကလုာ်တဖၣ်အအိၣ်တဂ့ၤ. လဲၤနုာ်လၢပှၤၡၤမရံဖိအဝ့ၢ်ပူၤတဂ့ၤ. မ့မ့ၢ်လဲၤဆူအံၣ်စရ့လးအဟံၣ်အသိ လၢအဟါမၢ်တဖၣ်အအိၣ်တက့ၢ်. ဒီးလဲၤစံၣ်တဲၤတဲလီၤတၢ်ဒီးစံး, မူခိၣ်အဘီအမုၢ်န့ၣ် ဘူးထီၣ်လံ. မၤဘျါက့ၤပှၤဆါတဖၣ်, ဒုးဂဲၤဆၢထၢၣ်က့ၤပှၤသံတဖၣ်, မၤကဆှီထီၣ်က့ၤပှၤဘၣ်တၢ်ဆါအၢတဖၣ်, ဟီထီၣ်ကွံာ်တၢ်နါတဖၣ်န့ၣ်တက့ၢ်. သုဒိးန့ၢ်ကလီတၢ်လံ, ဟ့ၣ်ကလီတၢ်တက့ၢ်. ထူမ့ၢ်ဂ့ၤ, စ့မ့ၢ်ဂ့ၤ, တိၤလၢသုယီၢ်တကိးအပူၤမ့ၢ်ဂ့ၤ, ထၢၣ်တဖျၢၣ်လၢကျဲအဂီၢ်မ့ၢ်ဂ့ၤ, ဆ့ခံဘ့ၣ်မ့ၢ်ဂ့ၤ, ခီၣ်ဖံးတဖၣ်မ့ၢ်ဂ့ၤ, နီၣ်ထိးမ့ၢ်ဂ့ၤ, သုတကတဲာ်ကတီၤတဂ့ၤ. အဂ့ၢ်ဒ်အံၤ, ပှၤလၢအမၤတၢ်န့ၣ် ကြၢးဒီးအတၢ်အီၣ်တၢ်အီလီၤ. ဒီးဖဲဒၣ်ဝ့ၢ်မ့ၢ်ဂ့ၤ, သဝီမ့ၢ်ဂ့ၤ, လၢသုလဲၤနုာ်တဖျၢၣ်ဖျၢၣ်ဒီး, ပှၤအဂ့ၢ်အိၣ်လၢအပူၤမ့ၢ်မတၤမတၤတဂၤလဲၣ်န့ၣ် သံကွၢ်ဒၣ်ကလိာ်, ဒီးအိၣ်ဖဲန့ၣ်တုၤသုဟးထီၣ်ကွံာ်န့ၣ်တက့ၢ်. ဒီးတုၤသုလဲၤနုာ်လၢဟံၣ်ပူၤဒီး, ဆိၣ်ဂ့ၤအီၤတက့ၢ်. ဒီးတၢ်လၢဟံၣ်တဖျၢၣ်န့ၣ် မ့ၢ်ကြၢးဒီး, မ်သုတၢ်ဃူတၢ်ဖိးကဘၣ်အီၤတက့ၢ်. မ့မ့ၢ် မ့ၢ်တကြၢးဘၣ်ဒီး, မ်သုတၢ်ဃူတၢ်ဖိးဟဲက့ၤကဒါက့ၤဆူသုအိၣ်တက့ၢ်. ဒီးဖဲဒၣ်ပှၤလၢအတတူၢ်လိာ်ဘၣ်သု, ဒီးတကနၣ်ဘၣ်သုကလုၢ်တဂၤဂၤန့ၣ်, တုၤသုဟးထီၣ်ကွံာ်လၢအဟံၣ်မ့ၢ်ဂ့ၤ, အဝ့ၢ်မ့ၢ်ဂ့ၤ, တြူာ်လီၤကွံာ်တၢ်ကမုာ်လၢသုခီၣ်လာ်တက့ၢ်. ယစံးဘၣ်တဲဘၣ်သုတီတီအံၤ, လၢတၢ်စံၣ်ညီၣ်အမုၢ်တနံၤန့ၣ်, စဒိၣ်ဒီးကမိရၤအကီၢ် ကဘၣ်တၢ်ဘီၣ်န့ၢ်ဝ့ၢ်တဖျၢၣ်န့ၣ်တက့ၢ်လီၤ. ကွၢ်ကွၢ်, ယမၢလီၤသုဒ်သိတဖၣ်လၢထွံၣ်မံၤအကျါအသိးန့ၣ်လီၤ. မၤသးဒ်န့ၣ်ဒီး, ကဲထီၣ်ပှၤကူၣ်တၢ်သ့ဒ်ဂုၢ်အသိး, ဒီးတကူၣ်ဘၣ်တၢ်အၢဒ်ထိၣ်လွံၢ်အသိးတက့ၢ်. ပလီၢ်သုသးလၢပှၤကညီတက့ၢ်. အဂ့ၢ်ဒ်အံၤ, အဝဲသ့ၣ်ကဟ့ၣ်လီၤကွံာ်သုဆူပှၤသးပှၢ်အတၢ်အိၣ်ဖှိၣ်, ဒီးကတီၢ်သုလၢဘုၣ်ဘျီၣ်ပူၤ, ဒီးပှၤကမိၣ်သုဆူပဒိၣ်ပပှၢ်, ဒီးစီၣ်လိၣ်စီၣ်ပၤအမဲာ်ညါလၢယဃိ, လၢတၢ်အုၣ်အသးလၢအဝဲသ့ၣ်, ဒီးလၢပှၤကလုာ်တဖၣ်အမဲာ်ညါလီၤ. ဘၣ်ဆၣ်ဒီး, တုၤအဟ့ၣ်လီၤကွံာ်သုဒီး, မ့ၢ်သုကကတိၤတၢ်ဒ်လဲၣ်မ့ၢ်ဂ့ၤ, မနုၤမနုၤလဲၣ်မ့ၢ်ဂ့ၤ, သုတဘၣ်ယိၣ်တဂ့ၤ. အဂ့ၢ်ဒ်အံၤ, တၢ်ကဟ့ၣ်လီၤသုလၢတၢ်လၢသုကကတိၤတၢ်န့ၣ် တစုဃီဖဲန့ၣ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်သုကတိၤတၢ်သုဝဲဘၣ်. မ့ၢ်သုပၢ်အသးကတိၤတၢ်လၢသုပူၤလီၤ. ဒီးဒီပုၢ်ဝဲၢ်ကဟ့ၣ်လီၤကွံာ်အဒီပုၢ်ဝဲၢ်ဆူတၢ်သံအပူၤ, ဒီးပၢ်အဖိလီၤ. ဒီးဖိတဖၣ်န့ၣ်ကဂဲၤဆၢထၢၣ်ထီဒါအမိၢ်အပၢ်, ဒီးကဒုးသံအီၤလီၤ. ဒီးသုကဘၣ်တၢ်သးဟ့သု လၢပှၤကညီခဲလၢာ်လၢယမံၤအဃိလီၤ. မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ်, ကဘၣ်တၢ်အုၣ်က့ၤခီၣ်က့ၤအီၤလီၤ. ဒီးတုၤပှၤမၤအၢမၤနးသုလၢဝ့ၢ်တဖျၢၣ်အံၤဒီး, ဃ့ၢ်ထီၣ်ဆူအဂၤတဖျၢၣ်တက့ၢ်. အဂ့ၢ်ဒ်အံၤ, ယစံးဘၣ်သုတီတီအံၤ, သုလဲၤလၢအံၣ်စရ့လးအခူအဝ့ၢ် တကျူသကုၤဒံးဘၣ်ဒီး, ပှၤကညီဖိခွါအံၤ ကဟဲဝဲလီၤ. အပျဲၢ်တအိၣ်ဘၣ်လၢအသရၣ်အဖီခိၣ်ဘၣ်, ဒီးအကုၢ်တအိၣ်ဘၣ်လၢအကစၢ်အဖီခိၣ်ဘၣ်. အပျဲၢ်မ့ၢ်ဒ်သိးဒီးအသရၣ်ဒီး, အကုၢ်မ့ၢ်ဒ်သိးဒီးအကစၢ်ဒီး, အါလံလၢအဂီၢ်လံ. ပှၤမ့ၤကိၣ်ဟံၣ်ကစၢ်လၢဘၤလးစဘူၣ်ဒီး ကကိးအပှၤဟံၣ်ဖိအါန့ၢ်အန့ၣ်တက့ၢ် ဆံးဒိၣ်လဲၣ်. မၤသးဒ်န့ၣ်ဒီး ပျံၤအီၤတဂ့ၤ. အဂ့ၢ်ဒ်အံၤ, တၢ်ကျၢၤဘၢအသးလၢတၢ်တမၤဖျါထီၣ်အီၤဘၣ်န့ၣ် တအိၣ်ဘၣ်နီတမံၤဘၣ်. ဒီးတၢ်အိၣ်ခူသူၣ်လၢတၢ်တသ့ၣ်ညါထီၣ်အီၤဘၣ်န့ၣ် တအိၣ်ဘၣ်နီတမံၤဘၣ်. တၢ်လၢယစံးဘၣ်သုလၢတၢ်ခံးကျါန့ၣ် စံးဘၣ်က့ၤလၢတၢ်ကပီၤအကျါတက့ၢ်. ဒီးတၢ်လၢသုနၢ်ဟူလၢသုနၢ်ပူၤန့ၣ် စံၣ်တဲၤတဲလီၤလၢဟံၣ်ခိၣ်အဖီခိၣ်တက့ၢ်. ဒီးပှၤလၢအမၤသံပနီၢ်ခိ, ဒီးမၤသံပသးတသ့ဘၣ်တဖၣ်န့ၣ် သုတပျံၤအီၤတဂ့ၤ. မ့မ့ၢ်ဂ့ၤန့ၢ်အန့ၣ် ပျံၤပှၤလၢအမၤဟးဂီၤပသးဒီးပနီၢ်ခိ လၢလရာ်ပူၤသ့တဂၤန့ၣ်တက့ၢ်. ပှၤဆါကွံာ်ထိၣ်ဖှံခံဘ့ၣ်လၢတိၢ်တဘ့ၣ်တမ့ၢ်ဘၣ်ဧါ. ဒီးသူပၢ်တအိၣ်ဘၣ်ဒီး တလီၤတဲာ်ဘၣ်လၢဟီၣ်ခိၣ်အဖီခိၣ်နီတဘ့ၣ်ဘၣ်. ဒီးသုခိၣ်သုအဘိဒၣ်လဲာ် ဘၣ်တၢ်ဂံၢ်အီၣ်ခဲလၢာ်လီၤ. မၤသးဒ်န့ၣ်ဒီး ပျံၤတၢ်တဂ့ၤ, သုဂ့ၤန့ၢ်ထိၣ်ဖှံအါဘ့ၣ်တက့ၢ်လီၤ. မၤသးဒ်န့ၣ်ဒီး ကယဲၢ်ပှၤလၢအအၢၣ်လီၤအီလီၤယၤလၢပှၤကညီအမဲာ်ညါကိးဂၤဒဲးန့ၣ်, ယကအၢၣ်လီၤအီလီၤစ့ၢ်ကီးအီၤလၢ ယပၢ်အိၣ်လၢမူခိၣ်အမဲာ်ညါလီၤ. မ့မ့ၢ်ဖဲဒၣ်ပှၤလၢအသမၢယၤ လၢပှၤကညီအမဲာ်ညါတဂၤဂၤန့ၣ်, ယကသမၢစ့ၢ်ကီးအီၤလၢယပၢ်အိၣ်လၢမူခိၣ်အမဲာ်ညါလီၤ. သုတဆိကမိၣ်လၢယဟဲမၢလီၤတၢ်ဃူတၢ်ဖိးလၢဟီၣ်ခိၣ်ချၢအံၤတဂ့ၤ. တမ့ၢ်ဘၣ်ယဟဲမၢလီၤတၢ်ဃူတၢ်ဖိးဘၣ်, မ့ၢ်နးတဘ့ၣ်လီၤ. အဂ့ၢ်ဒ်အံၤ, ယဟဲမၤလီၤမုၢ်လီၤဖးပှၤတဂၤဒီးအပၢ်, ဒီးဖိမုၣ်ဒီးအမိၢ်, ဒီးဒဲးဒီးအမိၢ်ပှၢ်ပိာ်မုၣ်လီၤ. ဒီးပှၤကညီအဒုၣ်အဒါကမ့ၢ်အပှၤဟံၣ်ဖိဒၣ်ဝဲလီၤ. ပှၤလၢအအဲၣ်အမိၢ်မ့ၢ်ဂ့ၤ, အပၢ်မ့ၢ်ဂ့ၤ, အါန့ၢ်အအဲၣ်ယၤအံၤ, တကြၢးဘၣ်ဒီးယၤဘၣ်. ဒီးပှၤလၢအအဲၣ်အဖိမုၣ်မ့ၢ်ဂ့ၤ, အဖိခွါမ့ၢ်ဂ့ၤ, အါန့ၢ်အအဲၣ်ယၤအံၤ, တကြၢးဘၣ်ဒီးယၤဘၣ်. ဒီးပှၤလၢအတဟံးန့ၢ်ဘၣ်အထူၣ်စုညါ, ဒီးပိာ်ယခံဘၣ်တဂၤန့ၣ်, တကြၢးဘၣ်ဒီးယၤဘၣ်. ပှၤလၢအထံၣ်န့ၢ်အသးသမူန့ၣ်, ကမၤဟါမၢ်ကွံာ်အီၤလီၤ. ဒီးပှၤလၢအဒုးဟါမၢ်အသးသမူ လၢယဃိအံၤ, ကထံၣ်န့ၢ်ဘၣ်အီၤလီၤ. ပှၤလၢအတူၢ်လိာ်သုန့ၣ်, မ့ၢ်အတူၢ်လိာ်ယၤ, ဒီးပှၤလၢအတူၢ်လိာ်ယၤအံၤ, မ့ၢ်အတူၢ်လိာ်ပှၤလၢအမၢလီၤယၤလီၤ. ပှၤလၢအတူၢ်လိာ်ဝံတဂၤလၢဝံအမံၤအဃိန့ၣ်, ကန့ၢ်ဘၣ်ဝံအဘျုး, ဒီးပှၤလၢအတူၢ်လိာ်ပှၤအတီအလိၤလၢ ပှၤအတီအလိၤအမံၤအဃိန့ၣ်, ကန့ၢ်ဘၣ်ပှၤအတီအလိၤအဘျုးလီၤ. ဒီးဖဲဒၣ်ပှၤလၢအဟ့ၣ်အီပှၤတဂၤ လၢပှၤအဆံးတဖၣ်အံၤအကျါ, ထဲထံခုၣ်တလီခီလၢအပျဲၢ်အဘီၣ်အမံၤအဃိန့ၣ်, ယစံးဘၣ်သုတီတီအံၤ, အဘျုးတဟါမၢ်ဘၣ်ဝဲဘၣ်.